လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါယဟံးန့ၢ်ဝဲဒၣ်တၢ်ကစီၣ်တခါလၢတၢ်ကစီၣ်သန့တခါ ကိးဝဲဒၣ်မံၤလၢ ประชาไทย, ประชาไทย န့ၣ် အဝဲ ကွဲးလီၤဘၣ်ထွဲဘၣ်ဃးလိာ်သးဒီးကီၢ်ပယီၤအဂ့ၢ်အကျိၤဆၢဆၢတဘျီစ့ၢ်ကီး, တၢ်တဝီညါအံၤ အဝဲကွဲးလီၤဝဲဒၣ် အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲ รัฐบาลทหารพม่าฟ้อง BBC และอิราวดี เหตุไม่ยอมลงข่าวให้ တဲဝဲဒၣ်လၢပယီၤသုးပဒိၣ်အံၤန့ၣ် တၢၣ်ဝဲဒၣ် BBC ဒီး อิราวดี အတၢ်ကစီၣ်သန့ ခီဖျိလၢ တဲဝဲဒၣ်တၢ်ကစီၣ်သန့ခံခါအံၤန့ၣ် တရၤလီၤစၢၤဝဲဒၣ် ပယီၤပဒိၣ်သ့ၣ်တဖၣ်အတၢ်ပာ်ဖျါလၢတၢ်ကစီၣ်အပူၤဘၣ်. အဝဲန့ၣ်ဒုးယဆိကမိၣ်သးလၢသုနၢ်ပၢၢ်အီၤကစ့လီၤ. တၢ်ကစီၣ်ခီန့ၣ်ဒီး အဝဲကွဲးလီၤဝဲဒၣ်မုၢ်နံၤမုၢ်သီတခီန့ၣ် ခိးအလဲၤကဖဲလဲၣ်နၤ မုၢ်နံၤမုၢ်သီတခါ ကွဲးလီၤဝဲဒၣ်လၢအသီ 20 ဘၣ်ယၤလံ, တနံၤညါခီန့ၣ် 22 သီလံ, ကွဲးလီၤဝဲဒၣ်ဖဲ 20 ဝံသးစူၤ ဖဲ 20 10 2022, အဝဲန့ၣ်မ့ၢ်ဝဲဒၣ်အတၢ်ကစီၣ်အခိၣ်တီ ခီဖျိလၢတၢ်ဂ့ၢ်တခါအံၤ ယတဲပၠးဂုာ်ပှၤကွၢ်ယတၢ်ကစီၣ်သ့ၣ်တဖၣ်တဘျီလံ, လၢအဝဲဒၣ်ပှၤလဲၤနုာ်လီၤခးဝဲဒၣ်ပယီၤ အပၢၤကီၢ်အတၢ်လီၢ် ဖဲပှၤကလဲၤထီၣ်ဝဲဒၣ်လၢဟိၣ်လီၤစဲၤ ကၠဲးထံယိ အတၢ်လီၢ်န့ၣ် တၢ်တဘျီန့ၣ်ဒီး ယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လံ. အဃိသတးန့ၣ် တၢ်ကစီၣ်တခါအံၤန့ၣ်ဒီး ประชาไทย ဟံးန့ၢ်ဝဲဒၣ်လၢအဂၤတကပၤကဒီး အဂၤတကပၤကဒီး ခီဖျိလၢတၢ်ဂ့ၢ်တခါအံၤန့ၣ် ပယီၤသုးပဒိၣ်တဖုအံၤန့ၣ် သမၢဝဲဒၣ် သမၢဝဲဒၣ်အဲၣ်ဒိးတဲဝဲဒၣ်လၢ อิราวดี ဒီးအဝဲ BBC အရၤလီၤတၢ်ကစီၣ်န့ၣ် မ့ၢ်တၢ်ကစီၣ်လၢပဲာ်အၢပဲာ်သီ သုးပဒိၣ်ပှၤလၢအဂ့ၤကတၢၢ်တဖုန့ၣ်လီၤ. အဲၣ်ဒိးတဲဝဲဒၣ်ဒ်န့ၣ် အဃိသတးန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤအသုးပဒိၣ်တဖုအံၤန့ၣ် စံးဝဲဒၣ်လၢ BBC လၢပယီၤကျိာ် ဒီး อิราวดี အတၢ်ကစီၣ်န့ၣ် တပာ်ဖျါထီၣ်န့ၢ်အသုဝဲသ့ၣ်တဖၣ်အတၢ်ရၤလီၤအဂ့ၢ်အကျိၤဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲတဲဝဲဒၣ်ဒ်အံၤ လၢ ပယီၤပဒိၣ်န့ၣ်မ့ၢ်နီၤ ရၤလီၤဝဲဒၣ်တၢ်ကစီၣ်ဒ်အံၤ တဲဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်န့ၣ် မ့ၢ်ပှၤလၢအခးသံ ပှၤလၢအလဲၤထီၣ်မၤဘူၣ်တၢ် အပိာ်မုၣ်သၢဂၤသံ ဒီးဘၣ်ဒိဝဲဒၣ်ခဲလၢာ် 19 ဂၤ ဖဲလါတလါညါအံၤ 12 သီအဆၢကတီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်တခါအံၤန့ၣ် ဒ်ကီၢ်ပယီၤပဒိၣ်ပာ်ဖျါဝဲဒၣ်လၢ อิราวดี ဒီး BBC ပယီၤ အဝဲဒၣ်သမၢဝဲဒၣ်တၢ်ဂ့ၢ်တခါအံၤအသိးန့ၣ်ဒီး BBC လၢပယီၤကျိာ်ဒီး อิราวดี န့ၣ် တရၤလီၤစၢၤန့ၢ်အီၤဘၣ်. အဃိသတးန့ၣ် တဲဝဲဒၣ် သးကလိာ်ဘၢလိာ်ကွီၢ်ဝဲဒၣ် တၢ်ကစီၣ်သန့ခံခါအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ပကတဲတၢ်ကတိၤလၢအဖုၣ်န့ၣ် အဝဲသးအံၤန့ၢ်ထီၣ်တၢ် လၢအဲၣ်ဒိးတဲဝဲဒၣ်လၢ BBC ပယီၤကျိာ်ဒီး อิราวดี န့ၣ် တဲလၢအသုဝဲသ့ၣ်တဖၣ် ခးသံပှၤလၢအလဲၤမၤဘူၣ်တၢ်တဖၣ်န့ၣ် တၢ်တူၢ်ဝဲဒၣ်တန့ၢ်ဘၣ်, တူၢ်ဝဲတန့ၢ်ဘၣ် ဘၣ်ဆၣ်နာ်က့ဒီး အဝဲလၢပယီၤသုးပဒိၣ်ခီန့ၣ် တဲဝဲဒၣ်လၢ ပှၤလၢအမၤသံတၢ်န့ၣ် မ့ၢ်ဒၣ်ပှၤလၢအထီဒါပယီၤသုးသ့ၣ်တဖၣ်လီၤ. တမ့ၢ်ပဝဲဒၣ် သုးဂ့ၤသုးဝါတဖုဘၣ် တဲဝဲဒၣ်ဒ်န့ၣ်. ဒီးလၢတၢ်ကစီၣ်ပူၤန့ၣ် ပယီၤပဒိၣ်ရၤလီၤဝဲဒၣ်န့ၣ် ပဲာ်အၢပဲာ်သီဝဲဒၣ်ပှၤအိၣ်ဝဲခံဖုသၢဖု, တိခိၣ်တဖုန့ၣ် ပဲာ်အၢပဲာ်သီဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့တၢ အဝဲန့ၣ် ပဲာ်အၢပဲာ်သီဝဲဒၣ်, ခံဖုတဖုန့ၣ် ပဲာ်အၢပဲာ်သီဝဲဒၣ် NUG, သၢဖုတဖုန့ၣ် ပဲာ်အၢပဲာ်သီဝဲဒၣ် CRPH, ဒီးလွံၢ်ဖုတဖုန့ၣ် ပဲာ်အၢပဲာ်သီဝဲဒၣ် PDF, တဲဝဲဒၣ် KNLA သုးက့တၢ, NUG, CRPH ဒီး PDF သ့ၣ်တဖၣ်န့ၣ် မ့ၢ်ပှၤလၢအလဲၤဟူးဂဲၤဖဲတၢ်တနံၤန့ၣ် ဒီးခးသံပှၤလၢအလဲၤမၤဘူၣ်တၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ပယီၤအပဒိၣ်န့ၣ် ရၤလီၤဝဲဒၣ်ဒ်န့ၣ်, ဒီးဆၢမုၢ်လၢ်ဝဲဒၣ်လၢအတၢ်ရၤလီၤန့ၣ်ဒီး အံၣ်ရၤဝတံၤဒီး အဝဲ BBC တၢ်ကရၤလီၤစၢၤန့ၢ်အီၤ, အတၢ်တရၤလီၤန့ၢ်အီၤဒီး အဝဲပှံၢ်ထီၣ်တၢ်တဂၤလီၤ, ပှံၢ်ထီၣ်တၢ်တဂၤလီၤ. ဝံၤဘျီန့ၣ် အံၣ်ရၤဝတံၤခီန့ၣ်ဒီး အဝဲပာ်ဖျါထီၣ်ဝဲဒၣ်တၢ်ကစီၣ် လၢပှၤသဝီဖိတဂၤပာ်ဖျါဝဲဒၣ် တဲဝဲတၢ်လၢအကဲထီၣ်သးသ့ၣ်တဖၣ်ဝံၤအလီၢ်ခံန့ၣ် ဖဲပှၤလၢအထီဒါပယီၤသုးသ့ၣ်တဖၣ်လဲၤနုာ်လီၤခးဝဲဒၣ်တၢ် ဖဲပၢၤကီၢ်တၢ်သမံသမိးအလီၢ်ဖဲန့ၣ်န့ၣ် ဒီးပှၤလၢအသံသ့ၣ်တဖၣ်န့ၣ် ပှၤပာ်ဖျါထီၣ်တၢ်တဂၤတဲဝဲပှၤလၢအသံသ့ၣ်တဖၣ်န့ၣ် သံဝဲဒၣ်ဖဲလၢပယီၤသုးပယီၤပၢၤကီၢ်သ့ၣ်တဖၣ် ခးဆၢကဒါက့ၤဝဲတၢ် အဆၢကတီၢ်ခါန့ၣ်လီၤ. အဝဲန့ၣ်ရှဲကီးဖိလီၤနီၤ, ပှၤပာ်ဖျါထီၣ်တၢ်တဂၤန့ၣ်မ့ၢ်ပှၤလၢသ့ၣ်ညါဒီးထံၣ်ဝဲဒၣ်, နီၤဖဲပှၤလၢအလဲၤနုာ်လီၤခးတၢ်ခီပညီ ပယီၤပဒိၣ်တတဲဝဲဒၣ်ကီၢ်သူလ့ၤသုးက့တၢ ဒီး PDF သ့ၣ်တဖၣ်ဒီး NUG သ့ၣ်တဖၣ်အတၢ်မၤ, ပှၤသဝီဖိတဂၤန့ၣ် တဲဝဲဒၣ်ဖဲပှၤသၢဖုလွံၢ်ဖုလဲၤခးတၢ်အခါန့ၣ် ပှၤတဂၤမးတသံဘၣ်, ပှၤသဝီဖိတဂၤမးတသံဘၣ်. ဘၣ်ဆၣ်သနာ်က့ဖဲ ပယီၤသုးဟူးထီၣ်ခးကဒါက့ၤတၢ်တဘျီအံၤန့ၣ်လီၤ တဲဝဲဒၣ်, တၢ်သံတၢ်ပှၢ်ကဲထီၣ်ဝဲဒၣ် ဒီးပှၤလၢအလဲၤဘါတၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲ DVB အတၢ်ကစီၣ်ဃီန့ၣ် ပာ်ဖျါဝဲဒၣ် တဲဝဲပှၤလၢအသံသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်အပိာ်မုၣ်န့ၣ်လီၤ. တၢ်တခါန့ၣ်ဒ်မ့ၢ်လီၤ, တၢ်ကစီၣ်ဒ်တဲဝဲဒၣ်ဒ်န့ၣ်, ဝံၤဘျီန့ၣ် Irrawaddy အတၢ်ကစီၣ်န့ၣ် ပာ်ဖျါဝဲဒၣ်ဒ်သိးဒီး BBC လၢပယီၤကျိာ်အတၢ်ကစီၣ်စ့ၢ်ကီး, ပာ်ဖျါဝဲဒၣ်တၢ်ကစီၣ်န့ၣ် ခံခါ တၢ်ကစီၣ်သန့ခံခါန့ၣ် ပာ်ဖျါဝဲဒၣ်လိၤလိာ်သးလီၤ. ပာ်ဖျါဝဲဒၣ်ဒ်အံၤ PDF တဖု ကိးဝဲဒၣ်လၢ သထုံ PDF အဝဲဒၣ်ပာ်ဖျါထီၣ်ဝဲ တဲဝဲဒၣ်လၢတၢ်လဲၤနုာ်လီၤခးတဘျီညါအံၤန့ၣ် မ့ၢ်အသုဝဲသ့ၣ်တဖၣ်အတၢ်မၤလီၤ. ဒီးပလဲၤနုာ်လီၤခးန့ၣ် ပတခးသံပှၤသဝီဖိ ပှၤလၢလဲၤထီၣ်ဘူၣ်ထီၣ်ဘါထီၣ်တၢ်သ့ၣ်တဖၣ်န့ၣ် နီတဂၤဘၣ်. ဘၣ်ဆၣ်သနာ်က့ တဲဝဲဒၣ် ပှၤလၢအလဲၤမၤတၢ်သ့ၣ်တဖၣ် ပှၤလၢအမၤသံတၢ်သ့ၣ်တဖၣ်န့ၣ် မ့ၢ်ဒၣ်ပယီၤနီၤအပဒိၣ်သ့ၣ်တဖၣ် အတၢ်ဖံးတၢ်မၤန့ၣ်လီၤ. ပှၤတၢ်တခါန့ၣ်ဒုး ပယီၤပဒိၣ်တတူၢ်ဝဲဒၣ်တန့ၢ်နီတစဲးဘၣ်ဃးလီၤ လၢ BBC ဒီးအဝဲ Irrawaddy ပာ်ဖျါထီၣ်တၢ်ကစီၣ်ကကန့ၣ်န့ၣ်, အဃိသတးန့ၣ် တၢ်ကစီၣ်န့ၣ်ဒီး ပာ်ဖျါကဒီးဝဲဒၣ်ဖဲ 14 သီဖဲအပူၤကွံာ်န့ၣ်ဒီး အဝဲဒၣ်ပယီၤအပဒိၣ် ပယီၤသုးပဒိၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤ တဲဝဲဒၣ်တၢ်ကစီၣ်သန့ခံခါအံၤန့ၣ် ပဲာ်အၢပဲာ်သီပဝဲဒၣ်သ့ၣ်တဖၣ် တဲဝဲဒၣ်လၢပပှၤသ့ၣ်တဖၣ်ခးသံပှၤလၢအလဲၤမၤဘူၣ်တၢ်သ့ၣ်တဖၣ်န့ၣ် သးကလိာ်ဘၢလိာ်ကွီၢ်အသုဝဲသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတၢ်ဆဲးကျိးဆဲးကျၢ အတၢ်သိၣ်တၢ်သီ တဲဝဲဒၣ်ဒ်န့ၣ်, ဘၣ်မနုၤအဃိသတးလဲၣ် တဲဝဲဒၣ် မ့ၢ်ဝဲဒၣ် တၢ်ရၤလီၤဝဲ တၢ်ကစီၣ်သန့ခံခါန့ၣ် ရၤလီၤတၢ်ကစီၣ်တလိၤလီၤအသးဒီးပဒိၣ်အတၢ်ပာ်ဖျါဘၣ်န့ၣ်လီၤ. ဒီးတၢ်နပဒိၣ်တတၢ် နရၤလီၤတၢ်ပှၤတလိၤတဆှီနီတခီ, နတၢ်ကမၣ်တအိၣ်နီတဘျီ အိၣ်ထဲနတၢ်ဂ့ၤတၢ်ဝါလဲၣ်လဲၣ်ဒီး တၢ်အ့ၣ်တၢ်ဆံၣ်နစူးန့ၢ်ပှၤဂၤ တၢ်ဂ့ၤတၢ်ဝါဟီနဝၤလၢနကစၢ်ထၢၣ်ပူၤ, အဃိသတးဒီးန့ၣ်ဒီး အဝဲပယီၤပဒိၣ်ဒုးတဲဝဲကလိာ်ဘၢလိာ်ကွီၢ်သပှၢ်ကတၢၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ Irrawaddy အတၢ်ကစီၣ်ဒီး BBC လၢပယီၤကျိာ်န့ၣ် မ့ၢ်တၢ်ကစီၣ်သန့ခံခါ နီၤ ယိၤတဲဝဲဒၣ်လၢ มองโลกในแง่ร้าย နီၤ ထံၣ်ထဲတၢ်လၢအတဂ့ၤတဘၣ်ဘၣ်တကပၤလီၤ. ဝံၤဘျီန့ၣ် တဲဝဲဒၣ် တပာ်လုၢ်ပာ်ပှ့ၤတၢ်ကစီၣ်လၢအမ့ၢ်အတီဒ်သိးဒီးပဝဲဒၣ်သုးပဒိၣ်သ့ၣ်တဖၣ်အံၤပာ်ဖျါထီၣ်ဘၣ်. အဃိသတးဒီးန့ၣ် အဝဲအံၤန့ၣ် တဲဝဲဒၣ်မ့ၢ်တၢ်ဂ့ၢ်တခါ လၢပယီၤသုးပဒိၣ်န့ၣ် အသးတမုာ်ဘၣ် ဒီးပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် Irrawaddy နီၤ အတၢ်ကစီၣ်န့ၣ် ပာ်ဖျါအါထီၣ်ကဒီးဝဲတဲဝဲဒၣ်ပှၤလၢဟ့ၣ်လီၤတၢ်ကလုၢ် လၢမ်တၢ်ကလိာ်ဘၢလိာ်ကွီၢ်ဝဲဒၣ် Irrawaddy အတၢ်ကစီၣ်ဒီး BBC အတၢ်ကစီၣ်န့ၣ် မ့ၢ်ဝဲဒၣ်သုးခိၣ်စိဝ့ နီၤ စိဝ့ နီၤ အဝဲဒၣ်ဒ်မ့ၢ်ဝဲဒၣ်ပယီၤသုးခိၣ်ဖးဒိၣ်တဂၤ နီၤ အဃိသတးန့ၣ်ဒီး အနီၢ်ကီၢ်န့ၣ်ဒုးပှၤလၢကဘၣ်လဲၤတၢၢ်တၢ်န့ၣ် တဲဝဲကဘၣ်မ့ၢ်လၢ မင်းအောင်လှိုင် ဃီ, ဘၣ်ဆၣ်သနာ်က့ မင်းအောင်လှိုင် ဃီန့ၣ်ဒီး အဝဲအိၣ်လၢတၢ်ဖံးတၢ်မၤ လဲၤအိၣ်ဝဲဒၣ်လၢ ပြင်ဦးလွင် တဲဝဲဒၣ်ဖဲန့ၣ်အခါန့ၣ် လၢ မန္တလေး တကပၤ နီၤ အဃိသတးဒီးန့ၣ်ဒီး အဝဲဒၣ် ဟ့ၣ်လီၤဝဲဒၣ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နီၤ လၢကလဲၤလိာ်ဘၢလိာ်ကွီၢ်ဝဲဒၣ်တၢ်ကစီၣ်သန့ခံခါအံၤန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ် တၢ်ကစီၣ်သန့ခံခါန့ၣ် ပာ်ဖျါထီၣ်ဝဲဒၣ်တၢ်ကစီၣ် ယိၤတဲဝဲဒၣ် โฆษณาชวนเชื่อ မ့ၢ်တၢ်ကြော်ငြာ နီၤ လၢအတမ့ၢ်အတတီဘၣ်လၢအသူ တဲဝဲဒၣ်ဒ်န့ၣ် အဝဲန့ၣ်ပယီၤသုးပဒိၣ်တဲတၢ်ကစီၣ်သန့ခံခါန့ၣ်လီၤ. တဲဝဲဒၣ်မ့ၢ်တၢ်ကစီၣ်လၢအသူ အဃိသတးဒီးန့ၣ် တဲဝဲဒၣ် တၢ်ကစီၣ်အသူန့ၣ် အခီပညီတဲဝဲဒၣ် မ့ၢ်တၢ်ကစီၣ်လၢအခီၣ်ထံးခီၣ်ဘိတအိၣ်ဘၣ် နီၤ အလီၤတံၢ်လီၤဆဲးတအိၣ်ဘၣ် ဟဲလၢကလံၤကျါသီၣ်လီၤသီၣ်ဂီၤကျါ နီၤ အမ့ၢ်အတီတအိၣ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ် နီၤ ဘၣ်ဆၣ်သနာ်က့ဒီး တဲဝဲဒၣ် လၢပဝဲဒၣ်သုးပဒိၣ်တဖုအံၤ ပရၤလီၤတၢ်ကစီၣ်န့ၣ် မ့ၢ်တၢ်ကစီၣ်လၢအဝါလီၤ. တမ့ၢ်အသူဘၣ်နီၤ, အိၣ်ဒီးတၢ်အုၣ်သးမဒုမတၤမိၢ်မိၢ်နီၢ်နီၢ်န့ၣ်လီၤ. တဲဝဲဒၣ်ဒ်န့ၣ်, ဒီးပှၤမ့ၢ်ဘၣ်သးနၤဒီးနၤနီၤ, ပှၤမ့ၢ် ယဆိကမိၣ်သးပှၤလၢကနာ်အီၤသ့ၣ်တဖၣ်န့ၣ်ဒုး ကဘၣ်ထိးဝဲဒၣ်ဒီးကျိၣ်ဒီးစ့နးတချုးအသၢနီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် DVB အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်နီၤ, တဲဝဲ သီခါ လၢအဝဲထံၣ်ဃုာ်ဝဲဒၣ်ဒီးပယီၤသုးဒုးအိၣ်တနီၤစ့ၢ်ကီး တၢ်တခါန့ၣ် ပဘၣ်နၢ်ပၢၢ်နီၤ, ပှၤလၢအကွၢ်ပယီၤသုးတမုာ်ဘၣ်အိၣ်နီၤ, သီခါ ပှၤလၢအအဲၣ်ဘၣ်ပယီၤသုးတအိၣ်က့ၤ တဲဝဲဒၣ်ဒ်အံၤနီၤ, သီခါလၢအအဲၣ်ဘၣ်ပယီၤသုးသ့ၣ်တဖၣ်လၢမါဒလ့အပူၤ အသုဝဲပာ်ဖှိၣ်ထီၣ်ဝဲဒၣ်အသး ဒီးပဲာ်အၢပဲာ်သီဝဲဒၣ် ပှၤလၢအလဲၤခးသံဝဲဒၣ် ပှၤလဲၤမၤဘူၣ်မၤဘါတၢ်နီၤ, လၢသီခါ area သီခါဖၠၣ်ကရၢၢ်ပူၤသ့ၣ်တဖၣ် ဖဲကၠဲးထံယိၤကျဲၤထီၣ်သ့ၣ်တဖၣ်န့ၣ်လီၤ. အဝဲပဲာ်အၢပဲာ်သီဝဲဒၣ်နီၤ, တဲဝဲဒၣ်လၢ ပှၤလၢအမၤတၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်ပှၤလၢပတူၢ်လိာ်အီၤတန့ၢ်ဘၣ်န့ၣ်လီၤ. အခီပညီအဝဲ သီခါတနီၤဖဲန့ၣ်န့ၣ်ဒီး အတၢ်ထံၣ်ဃီလီၤပလိာ်လိာ်သးဒီး အဝဲပယီၤသုးပဒိၣ်အဃိသတးဒီး အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢတဂီၤညါအံၤ ယဟံးန့ၢ်ဒီးယဒုးသ့ၣ်ညါတမူတကိးသ့ၣ်တဖၣ်, တၢ်ဂ့ၢ်တခါဆိကမိၣ်သးမ့ၢ်ကတၢၢ်လံဧါတကတၢၢ်ဘၣ်နီၤ, ခီဖျိလၢ BBC ဒီး Irrawaddy ရၤလီၤဝဲဒၣ်တၢ်ကစီၣ်လၢတကဲဘျုးနီၤ, ပဲာ်အၢပဲာ်သီဝဲဒၣ်ပယီၤသုးပဒိၣ်သ့ၣ်တဖၣ်အဃိန့ၣ် အသုဝဲတူၢ်ဝဲတန့ၢ်ဘၣ်နီၤ, ဂဲၤကလံၣ်ပာ်ကဝံၤဝဲဒၣ် ကလိာ်ဘၢလိာ်ကွီၢ်ဝဲဒၣ်တၢ်ကစီၣ်သန့ခံခါအံၤ, တဲဝဲဒၣ်လၢတၢ်ကစီၣ်သန့ခံခါအံၤ ပဲာ်အၢပဲာ်သီပဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ประชาไทย အတၢ်ကစီၣ် လၢယဟံးန့ၢ်ဒီးယဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.